ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်ခဲလၢာ် တနံၤအံၤန့ၣ် ယကတဲဒုးသ့ၣ်ညါသုတၢ်ကစီၣ်ဖိသၢယုၢ်မ့ၢ်နီၤ. ဒီးတၢ်ကစီၣ်နီၤ အလၢတၢ်ကီလၢပယီၤကျိာ်ဒီးပက့ၤကွဲးကျိာ်ထံက့ၤအီၤလၢကညီကျိာ်န့ၣ်လီၤ. ဒ်သိးဒီးကညီထံဖိကီၢ်ဖိကသ့ၣ်ညါထွဲဝဲ ကီၢ်ပယီၤတၢ်အိၣ်သးအဂီၢ်, ခဲအံၤန့ၣ် ပကွဲးကျိာ်ထံက့ၤဝဲဒၣ်ပယီၤကျိာ်ဆူကညီကျိာ် ဒ်သိးဒီး သုကသ့ၣ်ညါဝဲဒၣ်တၢ်အိၣ်သးတကီၢ်ခါလၢ အဝဲဒၣ်ကီၢ်ပယီၤဒီးကီၢ်သူလ့ၤတကပၤန့ၣ်လီၤ. ဒီးတၢ်ဂ့ၢ်ခိၣ်တီလၢတၢ်ကွဲးအီၤန့ၣ်မ့ၢ်ဝဲဒၣ် ပယီၤသုးကီၣ်ကး ဘိးဘၣ်သ့ၣ်ညါဝဲလၢတၢ်ပတုာ်တၢ်ခးခံဘျီတဘျီဝံၤအလီၢ်ခံ အသုးကျိၤဂံၢ်ဘါဟဲအါထီၣ်ဝဲ အါအါဂီၢ်ဂီၢ်ဖဲ ဖၣ်ကၣ်တကပၤဒီး မူည့ဘၣ်မီၤတၢ်လီၢ်တဖၣ် လဲၤခးလီၤဝဲတၢ်လၢကဘီယူၤန့ၣ်လီၤ. ဒီးတၢ်ကစီၣ်ခံယုၢ်တယုၢ်န့ၣ်မ့ၢ်ဝဲဒၣ် စကဲဝ့ၢ်ခိၣ် မူခိၣ်တၢ်လီၢ် ပယီၤသုးကီၣ်ကး စုတီၤဖီလာ်ခိၣ်နၢ်တဖၣ် အသိလ့ၣ် ဘၣ်တၢ်ခိးခးအီၤအဃိ ပၣ်ဃုာ်ဝဲဒီး ပယီၤသုးကီၣ်ကးစုတီၤဖီလာ်ခိၣ်နၢ် နၢ်လ့ကိး ယ့ဘီယံၤဒီး ခဲလၢာ်ပှၤနွံဂၤသံကွံာ်ဝဲဒၣ်န့ၣ်လီၤ. ဒီးတၢ်ကစီၣ်လၢလီၢ်ခံကတၢၢ်တယုၢ်န့ၣ်မ့ၢ်ဝဲဒၣ် ဒဝဲၢ်မုၢ်ထီၣ်တၢ်လီၢ် ပယီၤသုးကီၣ်ကး ဟဲတ့ၢ်လီၤဝဲဒၣ်မ့ၣ်ပိၢ်လၢကဘီယူၤအဃိ သဝီဖိတဖၣ်ဘၣ်သံကွံာ်ဝဲဒၣ်န့ၣ်လီၤ. ဒီးပကလဲၤဒၣ်လၢတၢ်ကစီၣ်တၢတယုၢ်န့ၣ်မ့ၢ်ဝဲဒၣ် ပယီၤသုးကီၣ်ကးဘိးဘၣ်သ့ၣ်ညါဝဲလၢ ပှၤပတုာ်တၢ်ခးခံဘျီတဘျီဝံၤအလီၢ်ခံ အသုးကျိၤဂံၢ်ဘါဟဲအါထီၣ်ဝဲဒၣ် အါအါဂီၢ်ဂီၢ်ဖဲ ဖၣ်ကၣ်တကပၤဒီး မူည့ဘၣ်မီၤတၢ်လီၢ်တဖၣ် လဲၤခးလီၤဝဲဒၣ်တၢ်လၢကဘီယူၤန့ၣ်လီၤ. တၢ်ဂ့ၢ်မိၢ်ပှၢ်လၢတၢ်ကီန့ၣ်မ့ၢ်ဝဲဒၣ် ပယီၤသုးကီၣ်ကးဘိးဘၣ်သ့ၣ်ညါဝဲလၢ ပှၤပတုာ်တၢ်ခးခံဘျီတဘျီဝံၤအလီၢ်ခံ ကချ့ၣ်ကီၢ်စဲၣ်အပူၤ ဟဲခးတၢ်လၢကဘီယူၤဒီး အသုးကျိၤတဖၣ် ဟဲထီၣ်ဝဲထီဘိအဂ့ၢ် KIA ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. ဖဲလါအ့ဖြ့ၣ် 22 သီ မုၢ်ထူၣ် 2 နၣ်ရံၣ် 40 မံးနံးအဆၢကတီၢ် ကချ့ၣ်ကီၢ်စဲၣ် မူည့ကီၢ်ဆၣ် ဟံၣ်တီကၠံမုၢ်ထီၣ် စနွဲၣ်ကိသဝီ ပယီၤသုးကီၣ်ကး ဟဲတ့ၢ်လီၤဝဲဒၣ်မ့ၣ်ပိၢ်လွံၢ်ဖျၢၣ်လၢ သုးကဘီယူၤအဃိ ကမျၢၢ်တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်အိၣ်ဝဲဒၣ်န့ၣ်လီၤ. တကးဒံးဘၣ် ဖဲမုၢ်နၤ 11 နၣ်ရံၣ်အဆၢကတီၢ် မူည့ကီၢ်ဆၣ် KIA သုးက့ 9 သုးရ့ၣ် 26 ဟီၣ်ကဝီၤ ထိၣ်ပ့ၤသဝီတၢ်ဆါဒီး ပယီၤသုးကီၣ်ကးဟဲတ့ၢ်လီၤဝဲဒၣ်မ့ၣ်ပိၢ်အဃိ ကမျၢၢ်တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်အိၣ်ဝဲဒၣ်အဂ့ၢ်သ့ၣ်ညါဘၣ်န့ၣ်လီၤ. တကးဒံးဘၣ် ပယီၤသုးကီၣ်ကးသုးကျိၤတဖၣ် ဟဲထီၣ်ဟူးဂဲၤဝဲဒၣ်ဖဲ ကချ့ၣ်ကီၢ်စဲၣ် ဖၣ်ကၣ်ကီၢ်ဆၣ် လၢ်ဝၣ်ဒီး ကၤမဲကျဲမုၢ်အဃိ လၢ်ဝၣ်သဝီ ကပိာ်ကပၤတၢ်ဒုးကဲထီၣ်ဝဲ အိၣ်အသီ 10 ဘျဲၣ်လံဒီး ပယီၤသုးကီၣ်ကးတဖၣ် ဟဲခးလီၤတၢ်လၢကဘီယူၤတကးဒံးဘၣ် ဒွဲၣ်အူကွံာ်ဝဲဒၣ်ကမျၢၢ်ဟံၣ်ဃီသ့ၣ်တဖၣ်န့ၣ်လီၤ. အပူၤကွံာ်ဖဲတၢ်လီၢ်အဆၢကတီၢ် ပယီၤသုးကီၣ်ကးဒီး SNA သုးပာ်ဖှိၣ်သုးဂံၢ်ဘါ 300 ဃၣ်ဃၣ် ဟဲထီၣ်ဝဲဒၣ်ဆူကချ့ၣ်ကီၢ်စဲၣ်ဒီး စကဲကီၢ်ကီၢ်ဒိၣ်အဆၢ မိၢ်ည့ကီၢ်ဆၣ် မီၢ်ဟးသဝီပူၤအဃိ မီၢ်ဟးသဝီဒီး တၢ်ကပိာ်ကပၤသဝီတဖၣ်အပူၤ ကမျၢၢ်တဖၣ်ဘၣ်ဃ့ၢ်အိၣ်တမှံၤဝဲဒၣ်ဆူတၢ်လီၢ်အဂၤန့ၣ်လီၤ. ဒီးပကလဲၤလၢတၢ်ကစီၣ်ခံတယုၢ်န့ၣ်မ့ၢ်ဝဲဒၣ် စကဲဝ့ၢ်ခိၣ် မိၢ်ခိတၢ်လီၢ် ပယီၤသုးကီၣ်ကး စုတီၤဖီလာ်ခိၣ်နၢ်တဖၣ် အသိလ့ၣ် ဘၣ်တၢ်ခိးခးအီၤအဃိ ပၣ်ဃုာ်ဝဲဒီးပယီၤသုးကီၣ်ကးစုတီၤဖီလာ်ခိၣ်နၢ် နၢ်လ့ကိးဝဲဒၣ် ယ့ဘီယံၤဒီး ခဲလၢာ်ပှၤနွံဂၤသံကွံာ်ဝဲဒၣ်န့ၣ်လီၤ. ဒီးတၢ်ဂ့ၢ်မိၢ်ပှၢ်လၢအကွဲးဝဲဒၣ်န့ၣ်မ့ၢ်ဝဲဒၣ် စကဲဝ့ၢ်ခိၣ် မိၢ်ခိတၢ်လီၢ် ပယီၤသုးကီၣ်ကးစုတီၤဖီလာ်ခိၣ်နၢ်တဖၣ် ဖဲလဲၤအီၣ်လဲၤအီဒီး ဟဲက့ၤလၢကျဲအဆၢကတီၢ် ဘၣ်တၢ်ခိးခးဝဲဒၣ်အသိလ့ၣ်အဃိ ပယီၤသုးကီၣ်ကးစုတီၤဖီလာ်ခိၣ်နၢ် နၢ်လ့ကိးဝဲဒၣ် ယ့ဘီယံၤဒီး ခဲလၢာ်အပှၤနွံဂၤသံကွံာ်ဝဲအဂ့ၢ် Unicode ပျောက်ကျားကရၢ ပှၤဘၣ်မူဘၣ်ဒါတဂၤစံးဝဲဒၣ်န့ၣ်လီၤ. ဖဲလါအ့ဖြ့ၣ်အသီ 20 အနံၤ စကဲဝ့ၢ်ခိၣ် မိၢ်ခိတၢ်လီၢ် ပယီၤသုးကီၣ်ကး စုတီၤဖီလာ်ခိၣ်နၢ်တဖၣ် ဖဲလဲၤအီၣ်လဲၤအီဒီး ဟဲက့ၤလၢကျဲအဆၢကတီၢ် တၢ်ပၢၢ်ဆၢသုးတဖၣ် ခိးခးဝဲအသိလ့ၣ် ဖဲမိၢ်ခိတၢ်လီၢ်တတီၤအဂ့ၢ်သ့ၣ်ညါဘၣ်န့ၣ်လီၤ. ဖဲတၢ်ကဲထီၣ်သးအပူၤ ပယီၤသုးကီၣ်ကးစုတီၤဖီလာ်ခိၣ်နၢ် နၢ်လ့ကိး ယ့ဘီယံၤဒီး ခဲလၢာ်အပှၤနွံဂၤသံကွံာ်ဝဲဒီး ခံဂၤပူၤဖျဲးကွံာ်ဝဲဒၣ်န့ၣ်လီၤ. ဒီးအဝဲသ့ၣ်အသိလ့ၣ်စ့ၢ်ကီး ဘၣ်တၢ်ဒွဲၣ်အူအီၣ်ကွံာ်ဝဲဒၣ်န့ၣ်လီၤ. ဖဲတၢ်ကဲထီၣ်သးဝံၤအလီၢ်ခံ ပယီၤသုးကီၣ်ကးဖဲ မိၢ်ခိအသိလ့ၣ်ခံခိၣ်ဒီး စကဲဝ့ၢ်သုးသိလ့ၣ်သၢခိၣ် ဟဲတုၤဝဲဒၣ်ဘၣ်ဆၣ် ခီဖျိလၢစုကဝဲၤတၢ်ကီတၢ်ခဲအိၣ်အဃိ တၢ်ဒုးဝံၤဘၣ်ဝဲအဂ့ၢ်သ့ၣ်ညါဘၣ်ဝဲဒၣ်န့ၣ်လီၤ. ပယီၤသုးကီၣ်ကးစုတီၤဖီလာ်ခိၣ်နၢ် နၢ်လ့ကိး ယ့ဘီယံၤလၢအသံကွံာ်တဂၤအံၤ မ့ၢ်ဝဲ စွံကၠါအပျဲၢ်တံၢ်နီၢ်တဂၤဒီး မ့ၢ်စ့ၢ်ကီးသီခါ ဝ့ၤပူၣ်လၣ် တီခိၣ်ရိၣ်မဲ ပယီၤသုးကီၣ်ကးစုတီၤဖီလာ်ခိၣ်နၢ်ကရၢအခိၣ်တဂၤန့ၣ်လီၤ. ဖဲလါအ့ဖြ့ၣ် 22 သီအနံၤ တၢ်ပၢၢ်ဆၢသုးတဖၣ် မၤပျီကွံာ်ဝဲ တၢ်ကဲထီၣ်သးတၢ်လီၢ်ဒီး မၤန့ၢ်ဝဲ G3 ကျိတခိၣ်, ဆူမ့ၣ်ပိၢ်ခံဖျၢၣ်, 40 မမ မ့ၣ်ပိၢ်ခံဖျၢၣ်ဒီး ကျိချံတနီၤန့ၣ်လီၤ. တၢ်ဒုးတဘျီအံၤ Unicode ပျောက်ကျားကရၢ မင်းကုန်း PDF ဒီး ကီၢ်ဆၣ် ပလဖ ကရၢတဖၣ် ပာ်ဖှိၣ်ဒုးဝဲဒၣ်န့ၣ်လီၤ. ဒီးပကလဲၤဒၣ်လၢတၢ်ကစီၣ်လၢလီၢ်ခံတယုၢ်န့ၣ်မ့ၢ်ဝဲဒၣ် ဒဝဲၢ်မုၢ်ထီၣ်တၢ်လီၢ် ပယီၤသုးကီၣ်ကးဟဲတ့ၢ်လီၤဝဲဒၣ်မ့ၣ်ပိၢ်လၢကဘီယူၤအဃိ သဝီဖိတဂၤဘၣ်သံကွံာ်ဝဲဒၣ်န့ၣ်လီၤ. ဒဝဲၢ်မုၢ်ထီၣ်တၢ်လီၢ်ဖဲ လါအ့ဖြ့ၣ် 23 သီဂီၤခီအဆၢကတီၢ် တီသိလ့ၣ်ဒီး ကၠီၣ်မဲတီၤသဝီ ကပိာ်ကပၤ တၢ်ဒုးကဲထီၣ်သးတအိၣ်ဝဲဘၣ်ဒီး ပယီၤသုးကီၣ်ကးဟဲတ့ၢ်လီၤဝဲဒၣ်မ့ၣ်ပိၢ်လၢ K8W ကဘီယူၤအဃိ သဝီဖိတဂၤ ဘၣ်သံကွံာ်ဝဲအဂ့ၢ် လီၢ်ကဝီၤကမျၢၢ်ဒီး ဂံၢ်ခီၣ်ထံးတၢ်ကစီၣ်စံးဝဲဒၣ်န့ၣ်လီၤ. ပယီၤသုးကီၣ်ကးဟဲတ့ၢ်လီၤဝဲဒၣ်မ့ၣ်ပိၢ်လၢကဘီယူၤအဃိ ဘၣ်ဝဲ တီသိလိတၢ်မၤလိကၠိဒီး ခးစ့ၢ်ကီးကျိအဃိ ကိးအဆံ 30 နံၣ် ဘၣ်ဒိသံကွံာ်ဝဲဒၣ်န့ၣ်လီၤ. ပယီၤသုးကီၣ်ကးဒီး KNLA PDF သုးဖိတဖၣ်အဘၢၣ်စၢၤ တၢ်ဒုးစုၣ်ဝဲအဃိ တီသိလိဒီး ကၠီၣ်မဲတီၤသဝီ လီၢ်ကဝီၤကမျၢၢ်တဖၣ် ဘၣ်သုးလီၢ်သုးကျဲအဂ့ၢ် လီၢ်ကဝီၤကမျၢၢ်တဖၣ်စံးဝဲဒၣ်န့ၣ်လီၤ. ပယီၤသုးကီၣ်ကးတဖၣ် ဖဲလါအ့ဖြ့ၣ် 23 သီ ဟါခီအဆၢကတီၢ် ဒဝဲၢ်မုၢ်ထီၣ်တၢ်လီၢ် ပရံကၤသဝီအံၤ ပရံကၤသဝီအပူၤ ခးလီၤဝဲဒၣ်ကျိဖးဒိၣ်ကျိဖိတဖၣ်ဒီး အသုးကျိၤတဖၣ်စ့ၢ်ကီးဟဲထီၣ်ဝဲဒၣ်န့ၣ်လီၤ. ဒဝဲၢ်မုၢ်ထီၣ်တၢ်လီၢ်ဒီးကျဲလၢတၢ်ကလဲၤဆူ ဒဝဲၢ်ဝ့ၢ် ပယီၤသုးကီၣ်ကး ယါမဲတၢ်သမံသမိးတြဲၤလၢ အိၣ်ဖဲယံၤဝဲသဝီစ့ၢ်ကီး ဘၣ်တၢ်ကးတံာ်ဃာ်ဝဲအဂ့ၢ် လီၢ်ကဝီၤကမျၢၢ်တဖၣ်စံးဝဲဒၣ်န့ၣ်လီၤ. တနံၤညါဒုးတၢ်ကစီၣ်ဒုးကအိၣ်ဒၣ်ပှဲၤလီၤ.